လံာ်စီဆှံအဆၢဖိတဖၣ်ဘၣ်ဃးဒီး ဖဲတၢ်ကူၣ်အၢထီဒါယ့ၣ်ၡူးအခါ ယ့ၣ်ၡူးအိၣ်ဘှီကလာ်. တၢ်မၢဖိမၤတၢ်အဆၢဒိၣ် 8 အဆၢဖိ 32, ဒီးလံာ်တတီၤလၢအဖးဝဲန့ၣ်မ့ၢ်တၢ်အံၤ, ဒ်သိးဘၣ်တၢ်မၤအီၤဆူတၢ်မၤသံအီၤ, ဒီးဒ်သိးဖိအိၣ်ဘှီၣ်လၢပှၤတံၤအဆူၣ်အမဲာ်ညါအသိးန့ၣ်, အဝဲဒၣ်တအဲၣ်ထီၣ်ဘၣ်အထးခိၣ်ဒ်န့ၣ်အသိးလီၤ. ဝံယၡါယၤအဆၢဒိၣ် 53 အဆၢဖိ 7, ဘၣ်တၢ်မၤအၢမၤသီအီၤ, ဘၣ်ဆၣ်ဒီးဆီၣ်လီၤအသး, ဒီးတအဲၣ်ထီၣ်ဘၣ်အထးခိၣ်ဘၣ်, ဒ်သိးဖိလၢပှၤမူၤမၤသံအီၤအသိး, ဒ်သိးလၢအအိၣ်ဘှီၣ်ကလာ်လၢပှၤတံၤအဆူၣ်အမဲာ်ညါအသိးန့ၣ်, တအဲၣ်ထီၣ်ဘၣ်အထးခိၣ်ဘၣ်. မးသဲအဆၢဒိၣ် 26 အဆၢဖိ 62 တုၤလၢ 63, ဒီးပှၤလုၢ်တၢ်အခိၣ်တဂၤန့ၣ်ဂဲၤဆၢထၢၣ်ဒီးစံးဝဲဒၣ်, နတစံးဆၢဘၣ်တၢ်နီတမံၤဘၣ်ဧါ. အဝဲသ့ၣ်တဖၣ်အံၤ အုၣ်အသးထီဒါနၤလၢမနုၤလဲၣ်. ဒီးယ့ၣ်ၡူးအိၣ်ဘှီၣ်ကလာ်လီၤ. ဒီးပှၤလုၢ်တၢ်အခိၣ်ကတိၤတၢ်, ဒီးစံးဘၣ်အီၤ, နမ့ၢ်ယွၤအဖိခွါခရံာ်ဧါ. တမ့ၢ်ဘၣ်လဲၣ်န့ၣ်, ဒ်သိးနကစံးဘၣ်ပှၤဒီး, ယမၢနဆိၣ်တၢ်လၢယွၤလၢအမူဝဲအမဲာ်ညါလီၤ. မးသဲအဆၢဒိၣ် 27 အဆၢဖိ 12, ဒီးတုၤပှၤလုၢ်တၢ်အခိၣ်တဖၣ်, ဒီးပှၤသူၣ်က့သးပှၢ်ပာ်တၢ်ကမၣ်လၢအလိၤဒီး, တစံးဘၣ်တၢ်နီတမံၤဘၣ်. မးသဲအဆၢဒိၣ် 27 အဆၢဖိ 13 တုၤလၢ 14, တုၤနုၤတဘျီစီၤပီလးစံးဘၣ်အီၤ, မ့ၢ်ပှၤအုၣ်အသးထီဒါနၤဆံးအါဆံးအါလဲၣ်န့ၣ်, နတနၢ်ဟူဘၣ်ဧါ. ဒီးထဲတဘီဧိၤန့ၣ် တစံးဆၢဘၣ်ဝဲဘၣ်. တုၤဒၣ်လဲာ်ပဒိၣ်ဖးဒိၣ်ကမၢကမၣ်ဝဲဒိၣ်မးလီၤ. မၢ်ကူးအဆၢဒိၣ် 14 အဆၢဖိ 60 တုၤလၢ 61, ဒီးပှၤလုၢ်တၢ်အခိၣ်ဂဲၤဆၢထၢၣ်လၢတၢ်သးကံၢ်ပူၤ, ဒီးသံကွၢ်ယ့ၣ်ၡူး, ဒီးစံးဝဲဒၣ်, နတစံးဆၢဘၣ်တၢ်နီတမံၤဘၣ်ဧါ. အဝဲသ့ၣ်တဖၣ်အံၤ အုၣ်အသးထီဒါနၤလၢမနုၤလဲၣ်. ဒီးအိၣ်ဘှီၣ်ကလာ်, ဒီးတကတိၤဆၢတၢ်နီတမံၤဘၣ်. ဒီးပှၤလုၢ်တၢ်အခိၣ်သံကွၢ်ကဒီးအီၤ, ဒီးစံးဘၣ်အီၤ, နမ့ၢ်ခရံာ်, တၢ်ဘၣ်ဆိၣ်ဂ့ၤတဂၤအဖိခွါန့ၣ်ဧါ. မၢ်ကူးအဆၢဒိၣ် 15 အဆၢဖိ 4 တုၤလၢ 5, ဒီးစီၤပီလးသံကွၢ်ကဒီးအီၤဒီးစံးဝဲဒၣ်, နတစံးဆၢဘၣ်တၢ်နီတမံၤဘၣ်ဧါ. မ့ၢ်ပှၤအုၣ်အသးထီဒါနၤဆံးအါဆံးအါလဲၣ်န့ၣ်, ကွၢ်တက့ၢ်. ဘၣ်ဆၣ်ဒီး, ယ့ၣ်ၡူးတစံးဆၢလၢၤဘၣ်တၢ်နီတမံၤဘၣ်. မၤသးဒ်န့ၣ်ဒီး, စီၤပီလးကမၢကမၣ်ဝဲလီၤ. ယိၤဟၣ်အဆၢဒိၣ် 19 အဆၢဖိ 7 တုၤလၢ 9, ပှၤယူဒၤဖိစံးဆၢအီၤ, ပတၢ်သိၣ်တၢ်သီအိၣ်, ဒီးဒ်ပတၢ်သိၣ်တၢ်သီအသိးန့ၣ် အဝဲဒၣ်ဂ့ၤဘၣ်သံလီၤ. အဂ့ၢ်ဒ်အံၤ, စံးလီၤအသးလၢယွၤအဖိခွါလီၤ. မၤသးဒ်န့ၣ်ဒီးတုၤစီၤပီလးနၢ်ဟူတၢ်ကတိၤတဘီန့ၣ်ဒီး, အသူၣ်ပျံၤအသးပျံၤဒိၣ်န့ၢ်အလီၢ်တက့ၢ်လီၤ. ဒီးက့ၤနုာ်ကဒီးဆူကွီၢ်ဘျီၣ်ပူၤ, ဒီးစံးဘၣ်ယ့ၣ်ၡူး, နအိၣ်ထီၣ်ဖဲလဲၣ်. ဒီးယ့ၣ်ၡူးတစံးဆၢဘၣ်အီၤနီတမံၤဘၣ်. ယိၤဟၣ်အဆၢဒိၣ် 19 အဆၢဖိ 7 တုၤလၢ 10, ပှၤယူဒၤဖိစံးဆၢအီၤ, ပတၢ်သိၣ်တၢ်သီအိၣ်, ဒီးဒ်ပတၢ်သိၣ်တၢ်သီအသိးန့ၣ် အဝဲဒၣ်ဂ့ၤဘၣ်သံလီၤ. အဂ့ၢ်ဒ်အံၤ, စံးလီၤအသးလၢယွၤအဖိခွါလီၤ. မၤသးဒ်န့ၣ်ဒီးတုၤစီၤပီလးနၢ်ဟူတၢ်ကတိၤတဘီန့ၣ်ဒီး, အသူၣ်ပျံၤအသးပျံၤဒိၣ်န့ၢ်အလီၢ်တက့ၢ်လီၤ. ဒီးက့ၤနုာ်ကဒီးဆူကွီၢ်ဘျီၣ်ပူၤ, ဒီးစံးဘၣ်ယ့ၣ်ၡူး, နအိၣ်ထီၣ်ဖဲလဲၣ်. ဒီးယ့ၣ်ၡူးတစံးဆၢဘၣ်အီၤနီတမံၤဘၣ်. မၤသးဒ်န့ၣ်ဒီးစီၤပီလးစံးဘၣ်အီၤ, နတစံးဆၢဘၣ်ယၤဘၣ်ဧါ. ယအိၣ်ဒီးယစိယကမီၤလၢယကပျၢ်ထီနၤလၢထူၣ်စုညါအလိၤမ့ၢ်ဂ့ၤ, ယစိယကမီၤလၢယကပျၢ်နၤမ့ၢ်ဂ့ၤန့ၣ်, နတသ့ၣ်ညါဘၣ်ဧါ. မးသဲအဆၢဒိၣ် 12 အဆၢဖိ 19, တဂ့ၢ်လိာ်ဘှီလိာ်ဘၣ်, တကိးပသူထီၣ်ဘၣ်, ဒီးပှၤတနၢ်ဟူဘၣ်အကလုၢ်လၢကျဲပူၤနီတဂၤဘၣ်. ဝံယၡါယၤအဆၢဒိၣ် 42 အဆၢဖိ 2, တကိးပသူထီၣ်ဘၣ်, ဒီးတထုးထီၣ်အကလုၢ်ဘၣ်, ဒီးတဒုးနၢ်ဟူဘၣ်အကလုၢ်လၢကျဲပူၤဘၣ်. လူၤကၣ်အဆၢဒိၣ် 23 အဆၢဖိ 8 တုၤလၢ 9, ဒီးတုၤစီၤဟ့ရိာ်ထံၣ်ဘၣ်ယ့ၣ်ၡူးဒီး, အသးခုဒိၣ်မးလီၤ. အဂ့ၢ်ဒ်အံၤ, နၢ်ဟူတ့ၢ်အဂ့ၢ်အကျိၤအါမံၤ, ဒီးတၢ်မိၣ်ထံၣ်ဘၣ်အသးလၢအီၤဃဲဃဲ, ဒီးမုၢ်လၢ်ဝဲလၢအကထံၣ်ဘၣ်တၢ်လီၤလးမၤအသးလၢအီၤတမံၤမံၤလီၤ. ဒီးသံကွၢ်အီၤလၢတၢ်ကတိၤအါဘီ, ဒီးအဝဲဒၣ်တစံးဆၢဘၣ်အီၤနီတဘီဘၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.